လၢအဂ့ၤ တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါနီၤ. တၢ်ကစီၣ်တခါအံၤ တမ့ၢ်ဘၣ်ဃးဒီးကီၢ်ပယီၤဘၣ်. အါတက့ၢ်တၢ်ကစီၣ်ယမ့ၢ်ဟံးန့ၢ်လၢ Manager Online န့ၣ် ယဟံးန့ၢ်ဝဲဒၣ်လၢဘၣ်ဃးဒီးတၢ်ဟူးတၢ်ဂဲၤလၢထံလီၢ်ကီၢ်ပူၤနီၤ, တၢ်ဒုးတၢ်ယၤကလုာ်ဒူၣ်သ့ၣ်တဖၣ်ဒီးပယီၤသုးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တၢ်တဂီၤညါယဟံးန့ၢ်ဝဲဒၣ် တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးအံၣ်စရ့လးဒီးတူရကံ အတၢ်ကစီၣ်ပိာ်ထွဲနၤဧၢ, ဖဲမဟါတနံၤနီၤ ယတဲပၠးဂုာ်တံၤသကိးသ့ၣ်တဖၣ်လံ လၢ Iran ဒီးတူရကံအကီၢ်န့ၣ် အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ် အတၢ်ပာ်သးလၢတဘၣ်သူၣ်တဘၣ်သးဝဲဒၣ်ဘၣ်, ဒီးဟ့ၣ်ပလီၢ်စ့ၢ်ကီးဝဲဒၣ်အံၣ်စရ့လးန့ၣ် လၢနမ့ၢ်ကနုာ်လီၤလၢ Lebanon အကီၢ် ဒ်သိးဒီးနကသုးကျဲၤမၤရှဲလဲကွံာ် Hezbollah န့ၣ် တၢ်ဘၣ်ယိၣ်အိၣ်ဝံၤဘျီန့ၣ် ကကဲထီၣ်တၢ်ဖးထီဖးယွဲၢ်သ့န့ၣ်လီၤ. ဒီးပနၢ်ဟူဘၣ်လၢဖဲန့ၣ်အခါန့ၣ်ဒီး တူရကံအကီၢ်ခိၣ် Erdogan န့ၣ် ပှၤတၢ်ကတိၤဆူၣ်မး ကနုာ်လီၤစဲးခီဝဲဒၣ်အံၣ်စရ့လးတုၤလၢအကီၢ်ပူၤညါ, အတဲဝဲဒၣ်အပတီၢ်န့ၣ် တုၤလၢန့ၣ်ညါ ဒ်သိးဒီးအသုဝဲနုာ်လီၤဝဲဒၣ်လၢ Libya လၢညါန့ၣ်, အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ပှၤအံၣ်စရ့လးအထံဂုၤကီၢ်ဂၤဝဲၤကျိၤခိၣ်ဆံၣ်နီၤက့ၤတန့ၢ်လၢၤဒီး ပှ့ၤထီၣ်တၢ်ကဝီၤထီၣ် နကနၣ်ဘူၣ်ဝဲလဲၣ် ပှၤတဂၤဖဲမဟါတနံၤနီၤ. တၢ်ကစီၣ်န့ၣ် Manager Online ကွဲးလီၤဝဲအခိၣ်တီတဲဝဲဒၣ် ยิวไม่ทน ร้องนาโต้ตะเพิดตุรกีพ้นสมาชิก จัดการเอร์โดอันแบบซัดดามหลังขู่บุกอิสราเอล အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီတဲဝဲဒၣ် ပှၤယူဒၤဖိတတူၢ်ဘၣ် တဲဝဲ, ဃ့ထီၣ်ဝဲဒၣ်လၢ NATO န့ၣ် နီၣ်စံၣ်ထီၣ်ကွံာ်တူရကံလၢ member အပူၤတက့ၢ်. အခီပညီဒုးအိၣ်တူရကံလၢ NATO အပူၤလၢၤတဂ့ၤ တဲဝဲ, ဝံၤဘျီန့ၣ် ကျဲၤကွံာ်တူရကံအကီၢ်ခိၣ် Erdogan အံၤတက့ၢ် တဲဝဲ, နပှၤဝဲအံၤန့ၣ် နဘၣ်မၤကတၢၢ်ကွံာ်အသးသမူဒ်သိးဒီး Saddam Hussein န့ၣ်လီၤ တဲဝဲဒၣ်ကန့ၣ်. အဝဲန့ၣ် အံၣ်စရ့လးအထံဂုၤကီၢ်ဂၤဝဲၤကျိၤခိၣ် ကတိၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲတဂီၤညါအံၤလီၤ 37 2024 ဖဲဂီၤခီ 6 နၣ်ရံၣ် 57 ပနံးန့ၣ်လီၤ. အဝဲန့ၣ်ဒုးမ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲန့ၣ်နီၤ နၤဆူၣ်ဆူၣ်ယၤဆူၣ်ဆူၣ်လီၤ, နၤကၠီကၠီယၤကၠီကၠီလီၤ. အံၣ်စရ့လးသနာ်က့ အနီၢ်ဆံးကိးသနာ်က့ ပှၤဒူစဲးဃ့က့လီၤ. တၢ်ကစီၣ်ကွဲးကဒီးဝဲဒၣ်အခိၣ်တီဖးလး တဲဝဲဒၣ် အံၣ်စရ့လးအထံဂုၤကီၢ်ဂၤ အဝဲၤကျိၤပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ 29 သီ လၢအံၣ်စရ့လးအနီၣ်ထိၣ်န့ၣ် ဃ့ထီၣ်ဝဲဒၣ်လၢ NATO န့ၣ် ပကိးဝဲဒၣ် ယိၤကိးဝဲဒၣ်လၢ สนธิสัญญา องค์กรสนธิสัญญาแอตแลนติกเหนือ ဃ့ထီၣ်ဝဲဒၣ် NATO န့ၣ် လၢကနီၣ်စံၣ်ထီၣ်ကွံာ် တူရကံ မၢအကဲ member လၢၤတဂ့ၤ တဲဝဲ, ဟဲသးခီဖျိလၢ တူရကံအကီၢ်ခိၣ် Recep ဝံသးစူၤ Recep Tayyip Erdogan အဝဲကတိၤ မၤပျံၤမၤဖုးဝဲဒၣ်အံၣ်စရ့လး တဲဝဲ, ကနုာ်လီၤ ယါဝဲဒၣ်အံၣ်စရ့လးတုၤလၢအကီၢ် ဒ်သိးဒီးအသုဝဲသ့ၣ်တဖၣ်နုာ်လီၤဝဲဒၣ်လၢ Libya ဒီး Nagorno-Karabakh လၢအပူၤကွံာ် Nagorno-Karabakh လၢအပူၤကွံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလး, တၢ်ကစီၣ်ကွဲးကဒီးဝဲဒၣ် ဖဲ တုၤမ့ၢ်လၢအဝဲတူရကံအကီၢ်ခိၣ်ကတိၤ အၢအၢသီသီ လီၤဒူလီၤဟ့သးလၢအံၣ်စရ့လးအဖီခိၣ်ဝံၤ ဒီးတဲဝဲဒၣ်ပတီၢ်တုၤလၢကသူဝဲဒၣ်အသုးသ့ၣ်တဖၣ် နုာ်လီၤဝဲဒၣ်လၢအံၣ်စရ့လးအကီၢ်ပူၤန့ၣ် ထံဂုၤကီၢ်ဂၤဝဲၤကျိၤခိၣ်လၢအံၣ်စရ့လးကီၢ်တဲဝဲတၢ်ကတိၤသ့ၣ်တဖၣ်အံၤ မ့ၢ်တၢ်ကတိၤလၢအယိၤတဲဝဲဒၣ်လၢ อันตราย လၢအိၣ်ဒီးတၢ်လီၤဘၣ်ယိၣ်. အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် အံၣ်စရ့လး Katz အဝဲကဲဝဲအံၣ်စရ့လးအကီၢ်ထံဂုၤကီၢ်ဂၤ ဝဲၤကျိၤခိၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ဃ့ထီၣ်ဝဲဒၣ် လၢ NATO အကီၢ်ခိၣ်ကီၢ်နၢ်သ့ၣ်တဖၣ်တဂၤဘၣ်တဂၤန့ၣ် မ်အသုဝဲသ့ၣ်တဖၣ်ကဃိထံတၢ်ဂ့ၢ်တခါအံၤ လၢအဆိအချ့ ဝံၤဘျီန့ၣ် ပာ်ဖျါထီၣ်သုတၢ်ပာ်သး လၢသုကဘၣ်ထီဒါတူရကံ ဘၣ်ဃးလၢအတၢ်စံးတၢ်ကတိၤအၢအၢသီသီသ့ၣ်တဖၣ်အံၤ တကးဒံးဘၣ် တဲဝဲဒၣ် နီၣ်စံၣ်ထီၣ်ကွံာ်အီၤ လၢ NATO အကျါန့ၣ်တက့ၢ်, ဒုးအိၣ်အီၤလၢၤတဂ့ၤ တဲဝဲဒၣ်ကန့ၣ်. တၢ်တခါန့ၣ်ဒုးကအိၣ်က့ၤဝဲဒၣ်လၢ NATO အတၢ်ဆၢတဲာ်အဖီခိၣ်လီၤ. ယဆိကမိၣ်သး မ့မ့ၢ်လၢကီၢ်တဘ့ၣ်အတၢ်ဃ့ထီၣ်ဒီး ယဆိကမိၣ်သးလၢအတယၢတဃၢဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ကဆိကမိၣ်သးလၢ ပတဲတသ့ဘၣ်, အဝဲတူရကံသနာ်က့ဒ်အမ့ၢ် NATO အ member အသိးန့ၣ်ဒုး ယဆိကမိၣ်သးမ့ၢ်ကပျၢ်လီၤဘၣ်ဖုး အသုးနီၢ်နီၢ်ကီၢ်ကီၢ် ဒ်သိးဒီးအတဲဝဲဒၣ်အသိး မ့ၢ်ပျၢ်လီၤဘၣ်ဖုးလၢအံၣ်စရ့လးအကီၢ်ဒုး ယဆိကမိၣ်သးလၢတအိၣ်ဘၣ်လၢ NATO လၢၤဘၣ်. ယဆိကမိၣ်ကကန့ၣ်မး လၢယတၢ်ဆိကမိၣ်န့ၣ် ဘၣ်မနုၤအဃိသတးလဲၣ်, အဝဲန့ၣ်ဒုးကမ့ၢ်ဝဲဒၣ်တၢ်မၤကမၣ် NATO အတၢ်ဘျၢလီၤ. အဃိသတးဒီးန့ၣ် အံၣ်စရ့လးဒုးဃ့ထီၣ်ဒုးဃ့ထီၣ်ဝဲဒၣ်လၢကဘၣ်နီၢ်ကံၣ်ထီၣ်ကွံာ် တဲဝဲ ကီၢ်တဘ့ၣ်အံၤ မ့ၢ်ကီၢ်လၢအလီၤဘၣ်ယိၣ်န့ၣ်လီၤ. ဒီးဒ်ပသ့ၣ်ညါအသိးလီၤ တဲဝဲဒၣ် Erdogan တူရကံအကီၢ်ခိၣ်န့ၣ် ပှၤပဲာ်ထံနီၤဖးပဲာ်အၢပဲာ်သီဝဲဒၣ်အံၣ်စရ့လး လၢအတၢ်နုာ်လီၤခးဝဲဒၣ် Gaza သ့ၣ်တဖၣ်န့ၣ် ဖဲလါထီၣ် 28 သီဖဲအပူၤကွံာ်န့ၣ် အဝဲတဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပကဘံၣ်မဲာ်ဒ်သိးဒီးပတပာ်ထံၣ်ပသးလၢအံၣ်စရ့လးအတၢ်နုာ်လီၤမၤသံမၤဝီ ပှၤပၢလ့းစတါဖိသ့ၣ်တဖၣ်အံၤဘၣ်န့ၣ် ပကပာ်တဒၢပမဲာ်ကန့ၣ်န့ၣ် ပပာ်တသ့လၢၤဘၣ် တဲဝဲဒၣ်. အခီပညီန့ၣ် တၢ်ကဲထီၣ်သးသ့ၣ်တဖၣ်န့ၣ် အၢသီဒိၣ်မး ပထံၣ်အီၤပတူၢ်အီၤတန့ၢ်လၢၤဘၣ်. အဃိသတးဒီးန့ၣ် တဲဝဲဒၣ်ပကဘၣ်နုာ်လီၤ ဒ်သိးဒီးပနုာ်လီၤလၢ Nagorno-Karabakh လၢအပူၤကွံာ် ဒ်သိးဒီးပဆှၢဃီၤပသုးလၢ Libya အကီၢ်ပူၤစ့ၢ်ကီး အဃိသတးဒီး တဲဝဲဒၣ် ပကဘၣ်မၤဒ်န့ၣ်စ့ၢ်ကီးလီၤ. အခီပညီန့ၣ်ဒီး လၢညါအဝဲပျၢ်ဃီၤသုးလၢ Libya ကီၢ် ပျၢ်ဃီၤသုးလၢ Nagorno-Karabakh အတၢ်လီၢ် အဃိသတးန့ၣ် တဝီညါအံၤတဲဝဲဒၣ် ပကဘၣ်မၤဒ်န့ၣ်စ့ၢ်ကီး အခီပညီ ပကဘၣ်ပျၢ်လီၤပသုးလၢအံၣ်စရ့လးအကီၢ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ် ပကတဲတ့ၢ်မး ဂီၤစုဂီၤခီၣ် အပတီၢ်ထီကတၢၢ်လီၤ. မ့ၢ်တုၤလၢနမ့ၢ်ပျၢ်လီၤသုးလၢအံၣ်စရ့လးအကီၢ်ဘျီန့ၣ်ဒုး လီၤတံၢ်ယဆိကမိၣ်သးနမ့ၢ်ပျၢ်လီၤဒုး အဝဲဒၣ်တၢ်ထီဒါဒုးကဘၣ်ကဲထီၣ်ဒၣ်ခီ ကဘၣ်ကဲထီၣ်သပှၢ်ကတၢၢ်လီၤ. အံၣ်စရ့လးသနာ်က့ ယဆိကမိၣ်သးလၢအဝဲ တတူၢ်ဝဲဒၣ်ဘၣ်. တမံၤဂ့ၤတလၢ်ဂ့ၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ အဝဲဒၣ် Erdogan တူရကံအကီၢ်ခိၣ်အတၢ်ပာ်ဖျါထီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢအ party အပူၤလီၤ. လၢဝ့ၢ်န့ၣ် Rize လၢအမ့ၢ်ဝဲဒၣ်ဝ့ၢ်တဖျၢၣ်လၢ Erdogan အိၣ်ဖျဲၣ်ထီၣ်အလီၢ်န့ၣ်လီၤ. တဲဝဲဒၣ်လၢယိၤကျိာ်ကါအံၤ ไม่มีเหตุผลว่าทำไมเราถึงต้องทำสิ่งนี้ไม่ได้ အခီပညီန့ၣ် တဲဝဲဒၣ်လၢဘၣ်မနုၤအဃိဒီး အခွဲးအယာ်အိၣ်ကလဲၣ် တမ့ၢ်ဘၣ် တၢ်တြီအိၣ်မတၤဒ်လဲၣ် လၢပမၤကကန့ၣ်တသ့ဘၣ်န့ၣ် အခီပညီ ပကပျၢ်လီၤပသုးအဂီၢ်န့ၣ် တၢ်တြီမတၤဒုးအိၣ်လဲၣ် ဘၣ်မတၤလီၤပမၤတသ့ အဲၣ်ဒိးတဲဝဲဒၣ်ကကန့ၣ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢပကဘၣ် မၤဆူၣ်ထီၣ်ပသး ပကဘၣ်မၤဆူၣ်ထီၣ်ပဂံၢ်ပဘါ ဝံၤဘျီန့ၣ်ဒီး တဲဝဲဒၣ်ပကဘၣ် ဃုကျဲတဘိဘိ ဘၣ်ဆၣ်သနာ်က့ဒီးန့ၣ် တၢ်ကစီၣ်တဲဝဲဒၣ်လၢ အဝဲတပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးဘၣ် လၢအတၢ်ဂီၤစုဂီၤခီၣ်အံၤန့ၣ် ကစးထီၣ်ဝဲဆံးယံာ်လဲၣ် မ့တမ့ၢ်ဘၣ်ခီန့ၣ်ဒီး ကမၤဝဲဒၣ်အကျိၤအကျဲကကလဲၣ်န့ၣ်လီၤ. ပှၤ တၢ်တခါန့ၣ်ဒုး မ့ၢ်ဂီၤစုဂီၤခီၣ်ဘၣ်ဖုးဆှၢဃီၤသုးဒုး တၢ်ဂ့ၢ်တၢ်ကျိၤတခါအံၤ ဖးပံၤဖးန့ဖးဒိၣ်လီၤ. တမ့ၢ်တၢ်လိာ်ခိၣ်တၢ်လိာ်ကွဲဘၣ်. ဝံၤဘျီန့ၣ် အဝဲဒၣ် အံၣ်စရ့လးအထံဂုၤကီၢ်ဂၤဝဲၤကျိၤခိၣ်အမံၤလၢ Israel Katz န့ၣ် အဝဲတဲကဒီးဝဲဒၣ်ဒ်အံၤ တဲဝဲဒၣ်တၢ်လၢ Erdogan န့ၣ် တူရကံအကီၢ်ခိၣ်အံၤ အတၢ်အိၣ်မူန့ၣ် တဲဝဲတစးထီၣ်လီၤဂာ်ဒ်သိးဒီး Saddam Hussein လၢအပူၤကွံာ်လံ. ဘၣ်မနုၤအဃိသတးလဲၣ် လၢအပူၤကွံာ်သနာ်က့ Saddam Hussein န့ၣ် အဝဲကတိၤအၢကတိၤသီ ကသူစ့ၢ်ကီးဝဲဒၣ် သုးအဂံၢ်အဘါဒီးအံၣ်စရ့လးစ့ၢ်ကီးလီၤ. အဃိသတးဒီးန့ၣ် တဲဝဲဒၣ် နဆိကမိၣ်အမ့ၢ်ထံၣ် Erdogan နကျဲန့ၣ် ကကတၢၢ်ဘၣ်ဖုးဒ်သိးဒီး Saddam Hussein အကျဲအီၤ တဲဝဲဒၣ်ကကန့ၣ် နသ့ၣ်ညါမ့ၢ်ယါ Saddam Hussein အတၢ်အိၣ်မူအကတၢၢ်န့ၣ် မၤသးကကလဲၣ် တဲဝဲဒၣ်. အဃိသတးဒီးန့ၣ် တဲဝဲတၢ်လၢတူရကံအကီၢ်န့ၣ် ခါခါအံၤန့ၣ် ယဆိကမိၣ်သးပှၤဝဲအံၤ ပှၤအပံးဂၤထးခိၣ်တန့ၢ်လၢၤဘၣ် Israel Katz န့ၣ် ပံးဂၤထးခိၣ်တန့ၢ်လၢၤဘၣ်. အဝဲတဲဝဲကအံၤ တူရကံန့ၣ် မ့ၢ်ဝဲဒၣ်တၢ်လီၢ်တတီၤ မၤသးဒ်သိးဒီးမူခိၣ်ဘီမုၢ်လၢ Hamas သ့ၣ်တဖၣ်အဂီၢ်လီၤ. Hamas န့ၣ် လဲၤဆီလီၤဝဲဒၣ်အမုၢ်ကျိၤဝဲၤကွာ်ဖဲန့ၣ်န့ၣ် အသုးတၢ်လီၢ်တၢ်ကျဲဖဲန့ၣ်န့ၣ် ဒီးအိၣ်ဝဲဒၣ်လၢအလီၢ်ဘၣ်ဝံၤဘျီန့ၣ်ဒီး ဟးဃုဝဲကျိဟးဃုဝဲစ့ ဝံၤဘျီ ဟဲခးလီၤဝဲဒၣ်အံၣ်စရ့လးအကီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤ တူရကံန့ၣ် ကဲထီၣ်က့ၤဝဲဒၣ်ပှၤအၢပှၤသီတဖုလၢအံၣ်စရ့လးအကီၢ် မၤသးဒ်သိးဒီးမုၣ်ကီၤလံၢ်အသိး တလီၤဆီလိာ်သးဒီး Iran န့ၣ်ဘၣ်. တဲဝဲဒၣ်ကကန့ၣ်န့ၣ် တလီၤဆီလိာ်သးဒီး Iran, တလီၤဆီလိာ်သးဒီး Hamas, တလီၤဆီဒီး Hezbollah, တလီၤဆီစ့ၢ်ကီးဒီး Houthi လၢအအိၣ်လၢ Yemen အကီၢ်န့ၣ်ဘၣ်. အခီပညီန့ၣ် အဝဲစၢကဒိၣ်ဖုးဝဲဒၣ်တပူၤဃီ တူရကံမ့ၢ်ဂ့ၤ, Iran မ့ၢ်ဂ့ၤ, Hamas မ့ၢ်ဂ့ၤ, Hezbollah မ့ၢ်ဂ့ၤ, Houthi မ့ၢ်ဂ့ၤ, တဲဝဲဒၣ်သုဝဲသ့ၣ်တဖၣ်အံၤ သုတလီၤဆီလိာ်သးဘၣ်, သုမ့ၢ်မုၣ်ကီၤလံၢ် သုမ့ၢ်တၢ်ဝံတၢ်နါတၢ်အၢတၢ်သီ တဒုဃီတဂၤဃီန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးဖျါထီၣ်က့ၤဝဲတဲဝဲဒၣ် အလၣ်ပူၤကွံာ်န့ၣ်ဒုး အံၣ်စရ့လးဒီးတူရကံန့ၣ် အဝဲအိၣ်ဒီး တၢ်ရ့လိာ်မုာ်လိာ်လၢအဂ့ၤ လၢအပတီၢ်ဖးဂ့ၤညါတဲဝဲ, ဘၣ်ဆၣ်သနာ်က့ဒီးန့ၣ်ဒီး လၢဖဲတယံာ်တမီၢ်ဘၣ်အံၤ ကီၢ်ခံဘ့ၣ်တၢ်ရ့လိာ်မုာ်လိာ်သ့ၣ်တဖၣ် ဟးဂူာ်ဟးဂီၤကွံာ်ဝဲကယံာ်ဝဲဒၣ် အနံၣ်လါဆံလံတဲဝဲ, ယိၤကွဲးဝဲဒၣ် นานกว่าหนึ่งทศวรรษ တၢ်လၢ หนึ่งทศวรรษ န့ၣ် အနံၣ် 10 မး, အါန့ၢ်ဒံးအနံၣ် 10 လံ တဲဝဲဒၣ် ကီၢ်ခံဘ့ၣ်အတၢ်ရ့လိာ်မုာ်လိာ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ် နီၢ်ကီၢ်န့ၣ်လၢအပူၤကွံာ်န့ၣ်ဒီး အသုဝဲသ့ၣ်တဖၣ်မၤဝဲဒၣ်တၢ်မၤလဲၤမၤကၤ လၢကီၢ်ခံဘ့ၣ်အံၤအဘၢၣ်စၢၤ, ဝံၤဘျီန့ၣ်ဒီး တဲဝဲဒၣ်တနံၣ်ဘၣ်တနံၣ်န့ၣ် တၢ်မၤလဲၤမၤကၤလၢကီၢ်ခံဘ့ၣ်အံၤအဘၢၣ်စၢၤန့ၣ် ပှၤအလုၢ်အပှ့ၤတစှၤဘၣ်, တစှၤဘၣ်. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် ခီဖျိလၢအံၣ်စရ့လးဒီး Hamas တၢ်ဘံဘူကဲထီၣ် Hamas လဲၤခးဆိအံၣ်စရ့လး အံၣ်စရ့လးပှၤနုာ်လီၤပုၢ်ဟံၣ်ကဒါက့ၤထံၣ်န့ၣ် အစးသ့ၣ်တဖၣ်အစး, မၤသံကဒါက့ၤပှၤ Hamas သ့ၣ်တဖၣ်န့ၣ် အဂၤလၢကလးသ့ၣ်တဖၣ်န့ၣ်, ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် တူရကံပတုာ်ကွံာ်ဝဲဒၣ် အတၢ်မၤလဲၤမၤကၤခဲလၢာ်ခဲဆ့ ဒီးအံၣ်စရ့လးန့ၣ်လီၤ. တဲဝဲဒၣ် ပမ့ၢ် ပမၤလဲၤမၤကၤဒီးအံၣ်စရ့လး ပမ့ၢ်အီၣ်ဘၣ်ကျိၣ်အီၣ်ဘၣ်စ့ ထဲလဲၣ်ထဲလဲၣ် ဘၣ်ဆၣ်သနာ်က့ ပတူၢ်လိာ်အီၤတသ့ဘၣ်. ပကအိၣ်ခိးတုၤလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ကတၢၢ်ကတာ်ကွံာ် လၢာ်လၢာ်ဆ့ဆ့ ဘျ့ဘျ့ဆှီဆှီ တၢ်ခဲလၢာ်ခဲဆ့ ဘၣ်ဂီၢ်ဖီၣ်ဒ့ဝံၤဘၣ်န့ၣ် ပမ့ၢ်ဘၣ်စးထီၣ်မၤလဲၤမၤကၤဒီးအံၣ်စရ့လးန့ၣ် ပကမၤလဲၤမၤကၤတဘျီကဒီးန့ၣ်လီၤ. အဝဲန့ၣ် Erdogan အတၢ်ကတိၤပာ်ဖျါဝဲဒၣ် ကကန့ၣ်န့ၣ်လီၤ. အဃိသတးဒီးန့ၣ် အဝဲအံၤ မ့ၢ်ကဒီးဝဲဒၣ်ကီၢ်အဂၤတဘ့ၣ်ကဒီးလၢပာ်ဖျါထီၣ်အသး ဖ့ၣ်ဆၢဒီးအံၣ်စရ့လး ပျီပျီဖျါဖျါ တအိၣ်ခူသူၣ်ဝဲဒၣ်ဘၣ်န့ၣ်လီၤ. တၢ်ကမၤသးဒီးကီၢ်ခံဘ့ၣ်အံၤဒ်လဲၣ် ပတဲတဘၣ်ဘၣ်. တၢ်လီၤတိၢ်တၢ်လီၤဆီမ့ၢ်အိၣ် ယကဟံးန့ၢ်ဒီးယကဟဲတဲပၠးဂုာ်တံၤသကိးသ့ၣ်တဖၣ် တဘျီကဒီးခါဆူညါန့ၣ်လီၤ. တဂီၤညါအံၤပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.